ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယထံၣ်တၢ်ကစီၣ်တခါအံၤန့ၣ် နီၢ်ကၠးတစဲးဖိနီၤ, သနာ်က့ယပၢ်လၢတနီၢ်ကၠးဘၣ်. ဘၣ်မတၤဒ်လဲၣ်နီၤ, အဆၢကတီၢ်ခါအံၤန့ၣ် မ့ၢ်ဝဲဒၣ်တၢ်ဃုထၢဝဲဒၣ်ခိၣ်နၢ်လၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့, ဒီးကတဲမးလၢ ဖုသံပျီဂီၤ ထံၣ်ဘၣ်တၢတဘျီလၢ ကီၢ်ကၠီၣ်တဲၣ် ပာ်ဖျါထီၣ်တၢ်ဂ့ၢ်တခါအံၤ, ကတဲမးဒ်န့ၣ် ဘၣ်မတၤဒ်လဲၣ်, ข่าวสดออนไลน์ ကွဲးလီၤဝဲဒၣ်ဒ်အံၤ တဲဝဲဒၣ် ကမံးတံာ်ဘၣ်ဃးလၢတၢ်ဃုထၢခိၣ်နၢ်န့ၣ် ပာ်ဖျါထီၣ်ဝဲဒၣ် ခိၣ်ဖး ဖးဒိၣ်ပှၤလၢအတဲဘၣ်ကျၢၤပဒိၣ်ပှၤလၢကမံးတံာ်တၢ်ဃုထၢခိၣ်နၢ်တဖုအံၤ, လၢတၢ်ဃုထၢဝဲဒၣ်ကီၢ်ရ့ၣ် ပတဲယလဲၣ်နီၤ တၢ်ဂုၤထီၣ်ကသီထီၣ်အနဲၣ်ရွဲၣ်ဒီး member สมาชิก นายก อบจ. က့ၤ ဒီး အဝဲဒၣ် สมาชิก อบจ. က့ၤ ခိၣ်ဖး ကဟ့ၣ်ဝဲကလဲၣ်နီၤ รางวัล ကွဲးလီၤဝဲဒၣ်နီၤ ပကလဲၤကွၢ်ကွၢ်လၢတၢ်ကစီၣ်စံးဝဲအသိး ယဆိကမိၣ်သးတတဲဘၣ်တၢ်ဂ့ၢ် အိၣ်တီၢ်က့ၤ 6 သီ 6 သီန့ၣ်လၢ တၢ်ဃုထၢခိၣ်နၢ်လၢဟီၣ်ကဝီၤ ကီၢ်ကၠီၣ်တဲၣ်ဒီတဘ့ၣ်ညါ လီၤဆီဒၣ်တၢ်လၢဟီၣ်ကဝီၤလၢယအိၣ်ဒီး မ့ၢ်စ့ၢ်ကီးတၢ်ဒ်န့ၣ်, အဃိန့ၣ် အဲၣ်ဒိးပာ်ဖျါဂုာ်ဒီပုၢ်ဝဲၢ်, အဝဲမ့ၢ်ဝဲဒၣ် တၢ်ပနီၣ် นิมิตหมายที่ดี ကၠီၣ်တဲၣ်တဲဝဲဒၣ်နီၤ မ့ၢ်တၢ်ပနီၣ်လၢအဂ့ၤတခါနီၤ, ပာ်ဖျါထီၣ်ဝဲဒၣ်ဖဲ 24 သီ, အဝဲကမံးတံာ်တၢ်ဃုထၢခိၣ်နၢ် စံးဝဲဒၣ်ဒ်ပှၤလၢအဒုးနဲၣ်ဝဲ တၢ်မ့ၢ်တၢ်တီဒီးတၢ် အခီပညီနကဘၣ်ဃုထၢယၤလီၤ ယကဟ့ၣ်နၤစ့ထဲန့ၣ်ဒီး ဟ့ၣ်နၤစ့လံ, ဟ့ၣ်ပှၤတဂၤန့ၣ်အစ့လံ ဟ့ၣ်နၤလံန့ၣ် အဝဲဒၣ်ခိၣ်ဖးလၢကဒိးန့ၢ်ဝဲဒၣ်န့ၣ် ယဲၢ်ကလီတုၤလၢတကကွဲၢ်ညါနၤ, ခွံတလး အဝဲဒၣ်အံၤတၢ် အမ့ၢ်အနီၢ်မ့ၢ်နထိထံကနါ နဖံးအီၣ်မၤအီၣ်ကါဃၢၤဒံးဒီး ဒီပုၢ်ဝဲၢ်နီၤ, ဘၣ်ဆၣ်ကတဲဆိမးလၢယၤ ယဲတပာ်ဒံးဘၣ်, တပာ်ဒံးဘၣ်န့ၣ် ကလဲၣ်တၢ် ယဲဒၣ်ဒီး တမ့ၢ်လၢပှၤဟဲဒုးထံၣ်ယၤက့ဘၣ် ပှၤဟဲဒုးသ့ၣ်ညါယၤက့ဘၣ် အလဲၤသးကန့ၣ်နီၤ, အဃိသတးန့ၣ် မ့ၢ်ဝဲဒၣ်တၢ်လီၣ်ဖျါထီၣ်တၢ်ပနီၣ်အသီတခါလၢကီၢ်ကၠီၣ်တဲၣ်ပူၤလၢကၠီထီထီၣ်အပတီၢ် ဘၣ်ဃးလၢတၢ်အီၣ်ကဘျံးအီၣ်ကဘျၣ်ဒီးတၢ်ဆီၣ်တံၢ်မၤနၢၤ လၢတၢ်စိတၢ်ကမီၤလၢကျိၣ်လၢစ့သ့ၣ်တဖၣ်န့ၣ် ပာ်ဖျါထီၣ်အသး ကၠီထီထီၣ်အပတီၢ်ဒီးခါထီၣ်ဒီး အခီၣ်ခါဆူညါတပတီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, ပကလဲၤကွၢ်လၢတၢ်ကစီၣ်အနီၢ်အသံး ကၠီၣ်တဲၣ်ကဝဲ รายละเอียด အလီၤတံၢ်တဲဝဲဒ်လဲၣ်နီၤ. ပကလဲၤကွၢ်လၢတၢ်ကစီၣ်စံးဝဲဒၣ် မ့ၢ်အတဲဝဲဒ်လဲၣ် ကဟ့ၣ်ပှၤကညီအိၣ်ဒီးမတီၢ်က့ၤနၤတၢ်န့ၣ် ကဟ့ၣ်အခိၣ်ဖးဒိၣ်ခိၣ်ဖးဆံး အိၣ်လၢတၢ်ဂ့ၢ်ခဲလၢာ်အဖီခိၣ်ဒီးတၢ်အုၣ်သးခဲလၢာ်အဖီခိၣ်က့ၤနီၤ. တဲဝဲဒၣ်နီၤ 24 သီ 2025 ဘၣ်ဃးလၢ ကီၢ်ကၠီၣ်တဲၣ်ဒီဘ့ၣ်ညါအကမံးတံာ်တၢ်ဃုထၢခိၣ်နၢ် အဝဲဒၣ်ပာ်ဖျါထီၣ်ဝဲဒၣ်ပှၤလၢ အကဟ့ၣ်ဝဲဒၣ်ခိၣ်ဖးပှၤလၢအပာ်ဖျါထီၣ်တၢ်မ့ၢ်တၢ်တီလၢတၢ်ဃုထၢခိၣ်နၢ် လၢဘၣ်တၢ်လီၤကလံၢ်ဒီးပှ့ၤလၢကျိၣ်လၢစ့လၢတမ့ၢ်လၢ တၢ်သးအိၣ်ဘၣ်, ဟ့ၣ်တၢ်ဒိ ယကသးအိၣ်ဃုထၢပှၤတဂၤအံၤလီၤ. ပှၤတဂၤအ့ နမ့ၢ်ဃုထၢယၤ ဟ့ၣ်နၤတမၢ ခံမၢ ဒီးနသးလွဲလၢအအိၣ် ပှၤကန့ၣ်မ့ၢ်အိၣ်န့ၣ် အဝဲဒၣ်ကအိၣ်ဒီးခိၣ်ဖးမး တဘျီညါ လၢအပူၤကွံာ်တထံၣ်နီတဘျီ အထံၣ်ဒုးထံၣ်မး တလီၤတံၢ်ထဲအံၤဘၣ်, ဖုဆံဘီးစဲးနီၤ တဲဝဲဒၣ်နီၤ ယကတဲညီလၢအဖုၣ်လီၤ. ဒီး တဲဝဲဒၣ်ဒ်အံၤနီၤ, ပှၤလၢအပာ်ဖျါထီၣ်တၢ်မ့ၢ်တၢ်တီ ထံဖိကီၢ်ဖိတဂၤဂ့ၤတဂၤဂ့ၤ, အပာ်ဖျါထီၣ်တၢ်မ့ၢ်တၢ်တီ ဒီးအဲၣ်ဒိးန့ၢ်ခိၣ်ဖးတခါအံၤ ကဘၣ်ဒုးနဲၣ်ဝဲတၢ်မ့ၢ်တၢ်တီလၢအထံၣ်ဝဲအခံတခါ မုၢ်မုၢ်နီၢ်နီၢ် လၢတၢ်ဃုထၢခိၣ်နၢ်တဘျီညါအံၤန့ၣ် တ ပတဲယလဲၣ် တမ့ၢ်တတီဝဲဘၣ် အိၣ်ဒီးတၢ်ဘှဲၣ်ကျိၣ်ဘှဲၣ်စ့န့ၣ်လီၤ. တဲဝဲဒ်န့ၣ် အဃိန့ၣ် ကအိၣ်ဝဲဒီးပၢၤကီၢ်လၢကသမံသမိးဝဲဒီးပှၤလၢအမၤတၢ်ကမၣ်နာ်က့ နခံတခါ တၢ်အုၣ်သးကဘၣ်အိၣ်မးလၢနတၢ်ဂီၤပူၤဧါ မ့တမ့ၢ်ဘၣ် ပှၤလၢဟဲအုၣ်သးဘၣ်တကိးနၤ အလိၣ်ဒိၣ်လၢတၢ်ဂီၤ တၢ်ဂီၤတၢ်ဂီၤမူဝဲ, တၢ်ဂ့ၢ်တခါန့ၣ် မၤသးဒ်န့ၣ် ပြုၢ်ကၢ်လၤ ခွံတလးတပာ်ယၤဒံးဘၣ်. မ့ၢ် မုၢ်ဂဲၤဒိတဲမိအတၢ်ဂ့ၢ်မ့ၢ်တဒိးန့ၢ်တၢ်ထ့သိးတုၤသိးဘၣ်န့ၣ် တၢ်ဂ့ၢ်တခါအံၤ ဒီပုၢ်ဝဲၢ်ကညီဖိမၤတဂ့ၤ, နအိၣ်နာ်က့လၢယိၤကီၢ် လၢယိၤကီၢ်ပူၤလၢဝ့ၢ်ပူၤဧါလၢကစၢၢ်ခိၣ်ဧါမၤတဂ့ၤ. အတ ကၠီၣ်တဲၣ်တဲဝဲ ไม่ปลอดภัยสำหรับคุณ တပျီၣ်ဖဲလၢနဂီၢ်ဘၣ်. အဝဲဒၣ်ကကဲထီၣ်တၢ်လီၤပျံၤလီၤဖုးလၢနဂီၢ်. အဝဲဂ့ၤတမတီၢ်န့ၣ်မး ဘၣ်တၢ်ပာ် ပတဲမးဒ်သိးမုၢ်ကီၢ်န့ၣ် ခါထီၣ်ခီၣ်နီၤ, နတဲဒုးနဘၣ် တမ့ၢ်တၢ်ဂ့ၤဘၣ်. ထဲထဲလၢခါအံၤ မုၢ်ဂဲၤဒိအတၢ်ဂ့ၢ်န့ၣ် ပှၤလၢအဟဲထီၣ်အုၣ်သးမ့ၢ်ဂ့ၤ ပှၤလၢအအိၣ်အဘၣ်ထွဲဘၣ်ဃးန့ၣ် တၢ်တရၢကွၢ်ဝဲဒၣ်န့ၣ် ကဘၣ်လီၤမၢ်ဝဲဒၣ်ဃီတဂၤ ခံဂၤတဲတဘၣ်ဘၣ် မတၤတဂၤလၢ ပတယာ်တဘၣ်ဘၣ် တၢ်ဂ့ၢ်ခါန့ၣ် အဝဲန့ၣ် ကီၢ်ကၠီၣ်တဲၣ်လၢမုၢ်မဆါတနံၤညါအံၤ ဒီးနကဟဲဟ့ၣ်ပှၤခိၣ်ဖးလၢ်ဆှိးလၢ တၢ်ဃုထၢခိၣ်နၢ်လၢ ကီၢ်ရ့ၣ်အပတီၢ်ဝဲအံၤန့ၣ် ပှၤတဲတဘူၣ်နီတဂၤဘၣ်. ပှၤသ့ၣ်ညါနာ်က့ တဲတဘူၣ်ဘၣ် ပှၤမ့ၢ်ဟ့ၣ်ဟံးတံာ်တံာ်ဒီပုၢ်ဝဲၢ် ဟံးတံာ်တံာ်တဲတဂ့ၤ, နတဲကဲထီၣ်တၢ်ဆူၣ်တၢ်မဲလၢနဂီၢ်ခဲကီ နအိၣ်တသ့အိၣ်တဘၣ်ဘၣ်. တဲမးဒ်န့ၣ်နီၤ ဘၣ်ခိးကွၢ်လၢမုၢ်ဂဲၤဒိ တဲမိတၢ်ဂ့ၢ်မ့ၢ်စ့မးန့ၣ် ကမ့ၢ်ဝဲတၢ်အုၣ်ကီၤသးလၢ ကီၢ်ကၠီၣ်တဲၣ်ခီကပာ်ဝဲဒၣ်တိၤကျိ တၢ်ဒိၣ်စိဒိၣ်ကမီၤ ဒီး ဟ့ၣ်ဝဲတၢ်ထ့သိးတုၤသိးလီၤတံၢ်လံ န့ၣ်မးန့ၣ်တဲသ့နီၤ. သနာ်က့သ့ၣ်ဂ့ၤနီၤ ဂိၤမီၣ်တကိး ဒီပုၢ်ဝဲၢ်ကညီဖိ ယတဲတခီခီ ယပဲာ်ထံနီၤဖးခီခီနီၤ တဲဝဲဒၣ် ဒ်လဲၣ် နဝဲဒၣ် ကဘၣ်အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲး တၢ်မၤကွၢ်ဒီးနတၢ်ဂီၤမ့ၢ်အိၣ်န့ၣ် အဝံၤလီၤ. ဒီးဟ့ၣ်ဒၣ်ဒိပှၤမ့ၢ်ဟ့ၣ်နစ့န့ၣ် စ့တဖၣ်လၢပှၤဟ့ၣ်နၤထံကီၢ်န့ၣ် ဒိပာ် ဒိပာ်ဝဲဒၣ်အနၢ်ဘၢ အကနၣ်သ့ၣ်တဖၣ် ကွဲးဝဲဒၣ်ဒ်လဲၣ်ဒ်လဲၣ် ခဲလၢာ်ခဲဆ့ နဘၣ်မၤပတီၢ်တုၤလၢန့ၣ်ညါနီၤ. အဃိန့ၣ်မ့တမ့ၢ်ဘၣ်န့ၣ် နကကဲပှၤလၢအုၣ်သးကဘံးကဘျၣ်ဝံၤဘျီန့ၣ် ပှၤမ့ၢ်ဟံးကဒါနတၢ်ကမၣ် စ့နာ်အီၤတသ့ဒံးဘၣ် မုၢ်မဆါတနံၤညါ နာ်က့ခီဒုး တဲဝဲဒၣ်ကန့ၢ်ခိၣ်ဖးဆံးအါလဲၣ်နီၤ တဂၤလၢအလီၢ်သနၢၣ်ဒၣ်ဝဲနီၤ တၢန့ၣ် တဲဘၣ်ကျၢၤတၢ်အိၣ်သးကဲထီၣ်သးနီၤ ဘၣ်ဃးလၢတၢ်ဃုထၢခိၣ်နၢ်န့ၣ် တမ့ၢ်တတီဘၣ်မ့ၢ်အိၣ်ထီၣ်န့ၣ် အဝဲကန့ၢ်ဝဲစ့တကလီၢ်တုၤလၢခံကလီၢ် ခံန့ၣ် ကမံးတံာ် ဃုထၢခိၣ်နၢ်မ့ၢ်ပတုာ်ကွံာ်ဝဲဒၣ်တၢ်ဃုထၢခိၣ်နၢ်တဘျီ တကၠိတလီၢ်ဒီး ပာ်ထီၣ်ဒီးလၢအသီ မုၢ်နံၤမုၢ်သီလၢအသီ နကန့ၢ်တကလီၢ်တုၤလၢသၢကလီၢ်ဒီး ဃုထၢဒီးလၢအသီတဘျီဒီး န့ၣ် တကလီၢ်တုၤလၢလွံၢ်ကလီၢ် အဝဲဒၣ်န့ၣ်ပာ်ယၤဘၣ်နီၤ. အဃိသတးန့ၣ် ခဲလၢာ်ခဲဆ့န့ၣ် ပကတဲမးလၢ ခိၣ်ဖးအဒိၣ်ကတၢၢ်ထီကတၢၢ်န့ၣ် ထီၣ်ဘးလၢကကွဲၢ်ညါ လၢဘၣ်ဃးတၢ်ဂ့ၢ်လၢကီၢ်ရ့ၣ် အတၢ်ဃုထၢခိၣ်နၢ်ဒီး တၢ်သုတအီၣ်ကဘျံးအီၣ်ကဘျၣ် သုတဃုထၢလၢတၢ်ကဘျံးကဘျၣ်ဖီခိၣ်တဂ့ၤန့ၣ် တၢ်ဂ့ၢ်တခါအံၤ ယဆိကမိၣ်သးလၢ မ့ၢ်ပဒိၣ်အ planning အ plan တခါ ပဒိၣ်အ plan တခါဒီး သံကွၢ်ကၠီဒ်နနာ်အီၤသ့ဧါ ယတနာ်နီတဘျီဘၣ်, နာ်အီၤတသ့နီတဘျီ. တၢ်န့ၣ် ပှၤလၢအဒုးန့ၢ်ဝဲတၢ်ကဲထီၣ်သးခီလီၤလီၤ တလိၣ်အိၣ်ဒီးတၢ်အုၣ်သးဘၣ်နီၤ. ခံန့ၣ် အတၢ်မ့ၢ်ကဲထီၣ်သးဒ်န့ၣ်ဒီး ကမံးတံာ်တဖုမ့ၢ်ဖီၣ်တၢ်ဂ့ၢ်မးန့ၣ် အကန့ၢ်ဝဲထံလဲၣ်ထံလဲၣ်နီၤ. တၢ်တခါန့ၣ် 50000 တုၤလၢတကလီၢ် ခံခါတခါန့ၣ် 50000 တုၤလၢခံကလီၢ် ဒီး စံၣ်ညီၣ်ကွီၢ်မ့ၢ်စံၣ်ညီၣ်ဆၢတဲာ်ဝဲဒၣ်ပှၤတဂၤမၤတၢ်ကမၣ်တဲာ်တဲာ်လီၤ ပှ့ၤပှၤဒူပှၤသဝီဖိလၢကျိၣ်လၢစ့လီၤန့ၣ် ကန့ၢ်ဝဲဒၣ်တုၤလၢယဲၢ်ကလီၢ်ညါ, ပကတဲမးအကတၢၢ်န့ၣ်တုၤလၢအကကွဲၢ်ညါ ဒ်န့ၣ်မး, အဝဲဒၣ်န့ၣ်မ့ၢ်ဝဲ မ့ၢ်တဲတၢ်တဲလၢာ်န့ၣ် တၢ်ဟဲမၤအိၣ်မံၤအိၣ်သၣ်ဒုးတဲတဘၣ်ဘၣ်, ဘၣ်သ့ၣ်သ့ၣ်န့ၣ် ကမ့ၢ်တၢ်နီၢ်ကီၢ်သ့ၣ်သ့ၣ်နီၤ, ဒီးတၢ်ပဲာ်ထံနီၤဖးန့ၣ် ပဒိၣ်န့ၣ်သ့ၣ်ညါဝဲဒၣ်လၢပှၤဒူပှၤသဝီဖိပှၤထံဖိကီၢ်ဖိန့ၣ် အတအိၣ်ဒီးတၢ်ဒူတၢ်ကိၤ လၢကဟဲပာ်ဖျါထီၣ်တၢ်ထံထံအံၤညါဘၣ်. တၢ်တၢတမံၤ, တၢ်ခံမံၤတမံၤန့ၣ် ပှၤကဘှဲၣ်နက့ နကျိၣ် တုၤလၢနကဘၣ်ဟ့ၣ်လီၤဒီး နတၢ်အုၣ်သး နကလဲၤတၢၢ်ကဒါပှၤကညီန့ၣ် ပှၤတဂၤမ့ၢ်အသးတတူၢ်ဘၣ်, ပှၤပျံၤလီၤပှၤသးကိးဂၤဒဲးလီၤ. အဝဲမ့ၢ်တၢ်တၤတၢ်ဒီး ပှၤထံဖိကီၢ်ဖိ, ဒီး ထံကီၢ်ခိၣ်နၢ်သ့ၣ်တဖၣ်အဲၣ်ဒိးထံၣ်ဝဲထံဖိကီၢ်ဖိန့ၣ် မ့ၢ်ဝဲဒၣ်တခွဲးဆၣ် မတၤတဂၤလဲၣ် ဘူၣ်လၢကဟဲထီၣ်ပာ်ထီၣ်ပာ်ဖျါထီၣ်သးလၢကကဲတခွဲးဆၣ်လဲၣ်. ပှၤထံဖိကီၢ်ဖိ မၤဝဲအိၣ်နီၤ လၢခူပူၤဝ့ၢ်ပူၤနခိးကွၢ်အိၣ်ထီဘိလီၤ. အဝဲတုၤလၢတၢ်ကစီၣ်လီၤကဲဘျီန့ၣ် ပှၤအဲၣ်ဒိးန့ၢ်ခိၣ်ဖးလၢ်စိၤအိၣ်ဒီဒူၣ်, မ်သုတမ့ၢ်ယကညီဖိတဂ့ၤ. အဝဲမ့ၢ် game တခါ, တၢ်ခွံဘျ့မဲာ်သၣ် တၢ်မၤဂ့ၤမဲာ်သၣ်, တၢ်အနီၣ်အသံးန့ၣ် မုၢ်ဂဲၤဒိအတၢ်ဂ့ၢ် မ့ၢ်တၢ်ဒိးစဲး, မ့ၢ်တဖျိဘၣ်န့ၣ် ကါဃၢၤန့ၣ် နာ်အီၤနီတမံၤတဂ့ၤ. ဒီပုၢ်ဝဲၢ်သ့ၣ်နီၤ, အဝဲဒၣ်အံၤမ့ၢ်တၢ်ကစီၣ် ဒီးတၢ်ပဲာ်ထံနီၤဖးလၢယဟဲပာ်ဖျါထီၣ် ဖုၣ်ကိာ်ဖိနီၤ, အိၣ်ဆူၣ်အိၣ်ချ့ တီတီလိၤလိၤ အဝဲဒၣ်လၢမူဒါဖီခိၣ်, ပတဲမး ကိးဒံကိးဂၤနီၤ, ကညီဖိခဲလၢာ်ခဲဆ့, အိၣ်လၢထံကီၢ်မတၤဒ်လဲၣ်တဘ့ၣ်လဲၣ်နီၤ, မ့ၢ်အိၣ်လၢထံကီၢ်လၢ လဲၤထီၣ်လဲၤထီဒီး အဝဲသ့ၣ်အတၢ်ထံၣ်ဒီး အပတီၢ်ကထီဝဲနီၤ, တမံၤဂ့ၤတမံၤဂ့ၤနီၤ, ဆၢဂ့ၤဆၢဝါသုလၢယသးဒီဖျၢၣ်ညါ, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.